ဟါလၢအဂ့ၤ, တနံၤညါအံၤ လါနိၣ်ဝ့ဘၢၣ် 21 သီ 2020, သုဒုးကနၣ်တၢ်ကစီၣ်လၢကညီတဝၢတၢ်ကစီၣ်လၢဝ့ၢ် Regina ကီၢ် Canada န့ၣ်လီၤ. ဒီးတၢ်ကစီၣ်လၢတဟါညါန့ၣ်မ့ၢ်ဝဲဒၣ် COVID-19 တၢ်ရၤလီၤသး ဒီးပဝဲပှၤကညီဖိသ့ၣ်တဖၣ်ဝံသးစူၤ ဘၣ်ဃးလၢတၢ်ပာ်ဖှိၣ်ထီၣ်သးအါအါဂီၢ်ဂီၢ်န့ၣ် မၤလၢာ်တဂ့ၤ, ပတုာ်ဝံၤအီၤခဲတဘျီဃီဘၣ်လံ. ဘၣ်မနုၤအဃိလဲၣ်, တၢ်ကလုၢ်န့ၣ် ဟဲလီၤလၢ Justin Trudeau အိၣ်, ဒီးလၢ Premier အိၣ်, လၢပလီၢ်ကဝီၤ, တၢ်အိၣ်ဆူၣ်အိၣ်ချ့ minister သ့ၣ်တဖၣ်အိၣ်, ဟံၣ်ဖိဃီဖိတဒူၣ်လၢ အမ့ၢ်အိၣ်ဝဲယဲၢ်ဂၤသုးဖီခိၣ်န့ၣ် မတဂၤမးဟဲအိၣ်သကိးတန့ၢ်လၢၤဘၣ်. ဒီးဟံၣ်ဖိဃီဖိလၢမ့ၢ်အိၣ်ဝဲဒၣ်လွံၢ်ဂၤန့ၣ် ပှၤဟဲအိၣ်သကိးန့ၢ်ဒၣ်တဂၤ. အဝဲန့ၣ်တၢ်ကလုၢ်သ့ၣ်တဖၣ်န့ၣ် ဟဲလီၤတၢ်ဖီခိၣ်ဒီးတၢ်ကလုၢ်သ့ၣ်တဖၣ်န့ၣ် ပှၤဘၣ် တၢ်တဲအီၤလၢကီၢ်လၤဝါကျိာ်မ့ၢ်ဂ့ၤ, တၢ်တဲအီၤလၢပှၤကညီကျိာ်မ့ၢ်ဂ့ၤ, ပနၢ်ဟူဘၣ်လၢလၢပှဲၤပှဲၤလီၤ. ဝံသးစူၤပှၤလၢတကနၣ်တၢ်ကစီၣ်ဘၣ်ဃးလၢ COVID-19 နီတဘျီသ့ၣ်တဖၣ်န့ၣ် ဝံသးစူၤကနၣ်အီၤ. သုကနၣ်လၢပှၤကညီကျိာ်မ့ၢ်တဘၣ်ဘၣ်ဒီးကနၣ်လၢကီၢ်လၤဝါကျိာ်, ကနၣ်လၢပှၤကညီကျိာ်, ကီၢ်လၤဝါကျိာ်မ့ၢ်တဘၣ်ဒီးကနၣ်လၢပှၤကညီကျိာ်. အဝဲန့ၣ်အရ့ဒိၣ်ဒိၣ်မး. ခဲအံၤန့ၣ် federal တၢ်တယာ်ကွၢ်ဖီခိၣ်န့ၣ် တၢ်အိၣ်သးသ့ၣ်တဖၣ် တၢ်ပာ်ဖှိၣ်ထီၣ်လိာ်သး မ့ၢ်လဲၤဝဲဒ်အံၤအတၢန့ၣ် လၢတနံၣ်အတီၢ်ပူၤန့ၣ် လၢနံၣ်ကတၢၢ်ဝဲအံၤန့ၣ် တနံၣ်တီၢ်ပူၤန့ၣ် ပှၤ Canada ဖိန့ၣ် ကဘၣ်ဝဲ COVID-19 အဂၤ 200,000. ဒီးပှၤမ့ၢ်ပတုာ်ဝဲဒၣ်တၢ်ပာ်ဖှိၣ်လိာ်သး ဒီးတၢ်မ့ၢ်ဆဲးမၤအါထီၣ်န့ၣ် တနံၣ်တီၢ်ပူၤန့ၣ် ပှၤ Canada ဖိကဘၣ်ဝဲ COVID-19 အဂၤ 600,000 န့ၣ်လီၤ. ဒီးဘူးကတၢၢ်တနံၤညါအံၤန့ၣ် Saskatchewan အပူၤန့ၣ် ပှၤဘၣ် COVID အနီၣ်ဂံၢ်အိၣ်ဝဲဒၣ်ဂၤ 400 န့ၣ်လီၤ. အဃိသတးန့ၣ် လၢအပူၤကွံာ်ဖးယံာ်န့ၣ် ပှၤဘၣ်တၢ်တနံၤန့ၣ် အဂၤ 25 ဂၤ 6 ဂၤ အဂၤ 20 ပဆိကမိၣ်လၢရၤလံ ခဲန့ၣ် တနံၤန့ၣ် အဂၤ 400. အဃိသတးန့ၣ် အဝဲပကဆိကမိၣ်ကွၢ် တမ့ၢ်တၢ်အလီၢ်ကမၢကမၣ်ဘၣ်. အဝဲန့ၣ် မ့ၢ်တၢ်တခါလၢပမ့ၢ်ကွၢ်လၢအခီၣ်ထံးဒီး တုၤလၢခဲခဲအံၤန့ၣ် အါထီၣ်ရုၢ်ရုၢ်လီၤ ပတဲသ့လီၤ. အဃိသတးန့ၣ် ဝံသးစူၤ တၢ်ပာ်ဖှိၣ်ထီၣ်လိာ်သး အါအါဂီၢ်ဂီၢ်န့ၣ် မၤလၢာ်တဂ့ၤ. အဝဲန့ၣ် ပှၤလၢကအိၣ်ဒီးတၢ်ရဲၣ်တၢ်ကျဲၤလၢကပာ်ဖှိၣ်ထီၣ်လိာ်သး လၢတၢ်ပာ်ဖှိၣ်လိာ်သးအါအါဂီၢ်ဂီၢ်န့ၣ် ဝံသးစူၤမၤလၢာ်တဂ့ၤ. သုမ့ၢ်မၤန့ၣ် အဝဲပှၤက report သုလၢ police အအိၣ်, အဒိသုပာ်ဖှိၣ်လိာ်သးအဂၤ 10 သုဆိကမိၣ်လၢပှၤတ report သုနီတဂၤဘၣ်. ဘၣ်ဆၣ်န့ၣ် ဘၣ်သ့ၣ်သ့ၣ်ပှၤလၢအကျါတဂၤန့ၣ် က report သု, ဒီးပှၤလၢအက report သုန့ၣ် တမ့ၢ်လၢအတအဲၣ်သုဃိဘၣ်, မ့ၢ်လၢအအဲၣ်ဘၣ်အပှၤကလုာ် အဲၣ်ဘၣ်အပှၤတဝၢ, အဲၣ်ဘၣ်အမိၢ်ပၢ် အဲၣ်ဘၣ်ပုၢ်ဝဲၢ်. ဘၣ်မနုၤလဲၣ် ပအိၣ်ဝဲ ပအိၣ်ဒီးပဖိမုၣ်ဖိခွါ, ပအိၣ်ဒီးပပုၢ်ဝဲၢ်, ပအိၣ်ဒီးပမိၢ်ပပၢ်သူၣ်က့သးပှၢ်သ့ၣ်တဖၣ်, ပအိၣ်ဒီးဖိလံၤလၢ ဘံတံၢ်ဘံဃာ်သ့ၣ်တဖၣ်, ပဘၣ်လုၢ်အီၣ်လုၢ်အီ မ့ၢ်တၢ်ကီတၢ်ခဲလီၤ. ပမ့ၢ်ဘၣ်ဒီး COVID န့ၣ် ပကဃ့ၢ်ထီၣ်အလီၢ်န့ၣ် ကီဒိၣ်မး. ဝံသးစူၤ အဃိသတးန့ၣ် ပှၤလၢအက report သုတဂၤန့ၣ် တမ့ၢ်လၢအတအဲၣ်သုဘၣ်, မ့ၢ်လၢအအဲၣ်သုတကးဘၣ် အဲၣ်ပှၤလၢအခိၣ်ဃၢၤအဃိသတးန့ၣ် က report သုသပှၢ်ကတၢၢ်လီၤ. ဝံသးစူၤ ပှၤလၢအထံၣ်ဘၣ်ပှၤပာ်ဖှိၣ်ထီၣ်သးသ့ၣ်တဖၣ်န့ၣ် ဝံသးစူၤ report အီၤလၢ police တဘျီဃီ. ဘၣ်မနုၤအဃိလဲၣ် အဝဲန့ၣ် ပကဘၣ်မၤဖံးဆၢထီၣ်တစဲးဖိ, အဝဲ တၢ်ပာ်ဖှိၣ်သးန့ၣ် မၤလၢာ်တဂ့ၤ. အဝဲတမ့ၢ်လၢသုတမၤဘၣ်လၢသုတၢ်အိၣ်မူပူၤန့ၣ် ဘၣ်ဃးလၢတၢ်ပာ်ဖှိၣ်သးန့ၣ် တမ့ၢ်လၢသုတထံၣ်ဘၣ်လၢၤနီတဘျီတမ့ၢ်ဘၣ်. တၢ်အိၣ်သးဝဲန့ၣ် မ့ၢ်ဂ့ၤထီၣ်န့ၣ် သုကမၤဘၣ်အါဒိၣ်န့ၢ်အလီၢ် ဂ့ၤဒိၣ်န့ၢ်ဒံးအလီၢ်, သုကမၤဘၣ်တၢ်သူၣ်ဖှံသးညီဂ့ၤဒိၣ်န့ၢ်ဒံးအလီၢ်အဃိသတးန့ၣ် ပဘၣ်ဆိကမိၣ်ခဲအံၤန့ၣ် လၢတၢ်ကီတၢ်ခဲဆၢကတီၢ်န့ၣ် အဝဲပကဘၣ်ပာ်ကဲတၢ်သိၣ်တၢ်သီ. အဝဲန့ၣ်လၢ Ontario န့ၣ် အဝဲအ Premier န့ၣ် တဲလီၤဝဲဒၣ် နွံဟးထီၣ်ဝဲန့ၣ် Monday န့ၣ် က lockdown ဝံၤဝဲဒၣ်လီၤ. အဃိသတးန့ၣ် Ontario န့ၣ် က lockdown လီၤ. Saskatchewan န့ၣ် တ lockdown န့ၣ် ပတဲတသ့ဘၣ်. အဃိသတးန့ၣ် မ့ၢ် lockdown န့ၣ် ပပြဿနာကကဲထီၣ်လီၤ. အဃိသတးန့ၣ် လၢခဲခဲအံၤ အဝဲလၢပ Saskatchewan တနံၤန့ၣ် အါထီၣ်လၢ 400, လၢ Ontario ဒီးလၢအကထိမ့ၢ်နီၤ တနံၤတနံၤ. အဃိသတးန့ၣ် အဝဲသ့ၣ်က lockdown ဝံၤဝဲလီၤ. ဝဲပတၢ်နာ်က့ ပမ့ၢ်ဆဲးမၤကၢ်ရုၢ်ရုၢ်ဒီး ကလဲၤထီၣ်လၢအကထိဒီး ပှၤက lockdown ဝဲလီၤ. အဃိသတးန့ၣ် ဝံသးစူၤ social gathering န့ၣ် မၤစှၤလီၤကွံာ်, no question about it, မၤစှၤလီၤကွံာ်, ဒီးသုမ့ၢ်တမၤစှၤန့ၣ် ပှၤက report သု, ပှၤမ့ၢ် report သုဒီး ပှၤကအီၣ်လိာ်သုလီၤ. အဃိသတးန့ၣ် မၤလၢာ်တဂ့ၤ. ဒီးဒိကနၣ်တၢ်သိၣ်တၢ်သီဒီးပနာ်သပှၢ်တၢၢ်လၢ ပကပူၤဖျဲးဒီးတၢ်ဆူးတၢ်ဆါတခါအံၤ သပှၢ်ကတၢၢ်လီၤ. ပကမၤသကိးလၢအဂ့ၤကတၢၢ်, ပာ်သူၣ်ပာ်သးသကိးလၢအဂ့ၤကတၢၢ်, ဒီးပကမၤပူၤမၤဖျဲးဝဲ ပပှၤလၢ ဘၣ်ကီဘၣ်ခဲသ့ၣ်တဖၣ်, ဒ်သိးပဖိပလံၤ, ပကလုၢ်အီၣ်ဘၣ်ပဖိပလံၤ, ပကလုၢ်အီၣ်ဘၣ်ပပုၢ်ပဝဲၢ်, ပကလုၢ်အီၣ်ဘၣ်ပမိၢ်ပပၢ်, ပကလုၢ်အီၣ်ဘၣ်ပဟံၣ်ဖိဃီဖိ, ပဝဲဒၣ်တၢ်သူၣ်ဖှံသးညီန့ၣ် ပကဟးဆှဲးသကိးတၢ်ဆူးတၢ်ဆါသ့ၣ်တခါအံၤ, ပဟးဆှဲးအီၤသ့တခါလၢ ပကမၤစှၤလီၤကွံာ်ဒီး social gathering တခါန့ၣ် ဝံသးစူၤ မၤစှၤလီၤကွံာ်အီၤ, ကနၣ်တၢ်ကစီၣ်လၢ ပှၤကညီကျိာ်မ့ၢ်တဘၣ် ကနၣ်လၢကီၢ်လီၤအကျိာ်, ကနၣ်လၢကီၢ်လီၤအကျိာ်မ့ၢ်တဘၣ် ကနၣ်လၢပှၤကညီကျိာ်, ဝံသးစူၤကနၣ်တၢ်ကစီၣ် ဒီးလူၤထွဲတၢ်ကလုၢ်သ့ၣ်တဖၣ်တက့ၢ်. တၢ်ဘျုးဒိၣ်မး, bye bye.